ပကဆၢဂ့ၤဆၢဝါလိာ်သကိးပသးလၢအဂီၤလၢအဂ့ၤကိးဂၤဒဲး. ပစံးဘျုးကစၢ်ယွၤဒိၣ်မးလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပဒိးန့ၢ်ဘၣ်ဒံးတၢ်ခွဲးအယာ် လၢပကအိၣ်သကိးလိာ်ဘၣ်ဒံးပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, အဝဲအံၤမ့ၢ်ဝဲဒၣ်တၢ်ဆိၣ်ဂ့ၤဖးဒိၣ်တမံၤ လၢကစၢ်ယွၤဟ့ၣ်ပှၤ လၢပလဲအီၤဒီးတၢ်ဂုၤတၢ်ဂၤတသ့ဘၣ်နီတမံၤန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးသးအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီ လၢအဖျါဒၣ်ဖဲ လံာ် 1 ပ့းတရူး အဆၢဒိၣ် 5 အဆၢဖိ 8 စ့ၢ်ကီးန့ၣ်လီၤ. ပသရၣ်မုၣ်ဖးဖျါထီၣ်ဝံၤလံ, သနာ်က့ယကဖးဖျါထီၣ်ကဒီးသီတဘျီန့ၣ်တက့ၢ်. ကိးသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၢ်ရူၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. ပမ့ၢ်ကွၢ်ဝဲဒၣ်လံာ်စီဆှံ အတၢ်မ့ၢ်တၢ်တီတတီၤညါအံၤန့ၣ် ပကထံၣ်ဘၣ်ဝဲဒၣ် လၢပှၤကွဲးလံာ်ဒုး ဘၣ်တၢ်ပာ်ပနီၣ်အီၤအါတက့ၢ်ဒ်အမ့ၢ်ဝဲဒၣ် သရၣ်ဖးဒိၣ်လၢအမ့ၢ်ဒၣ်စီၤပ့းတရူးအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ဘၣ်မနုၤအဃိလၢအဝဲကဘၣ်ကွဲးဒၣ်လံာ်စီဆှံတတီၤညါအံၤလဲၣ်န့ၣ်, မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ပှၤခရံာ်ဖိလၢပျၢၤသ့ၣ်တဖၣ်, အဝဲသ့ၣ်တဖၣ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဘၣ်တူၢ်တၢ်, ဒီးဒ်န့ၣ်အသိးခီဖျိလၢ တၢ်ဘူၣ်တၢ်ဘါအဂီၢ် ခီဖျိလၢခရံာ်အဂီၢ်ဒၣ်လဲာ်န့ၣ်, အဝဲသ့ၣ်တဖၣ်န့ၣ် ဘၣ်တၢ်မၤအၢမၤနးအီၤအါမး, သနာ်က့ဒီး လၢတၢ်မၤအၢမၤနးအံၤအပူၤဒၣ်လဲာ်န့ၣ် ပခိၣ်ပနၢ်လၢအမ့ၢ်ဒၣ် သရၣ်ဖးဒိၣ်စီၤပ့းတရူး အဝဲဟ့ၣ်ဂံၢ်ဘါက့ၤဒၣ်အဝဲသ့ၣ်တဖၣ် လၢတၢ်လ့ပစီကဘၣ်သု တကးဒံးဘၣ်မုၣ်ကီၤလံၢ်န့ၣ် အဝဲဃုဝ့ၤဝီၤသု ဒ်သိးကယူၢ်လီၤသုလီၤသနာ်က့န့ၣ်, ကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်အဂၢၢ်အကျၢၤ လၢအတၢ်စူၢ်တၢ်နာ်ဒၣ်ဝဲအပူၤန့ၣ်, ပထံၣ်ဘၣ်ဝဲဒၣ်လံာ်စီဆှံတတီၤညါအံၤ အတၢ်မ့ၢ်တၢ်တီ လၢကတိၤတၢ်ဒီးပှၤစ့ၢ်ကီးန့ၣ်လီၤ. အဃိသတးဒီးဘၣ်ထွဲဒီး လံာ်စီဆှံတတီၤညါအံၤအဖီခိၣ်န့ၣ်, ယပာ်လီၤဒၣ်တၢ်ဂ့ၢ်အခိၣ်သ့ၣ်လၢအမ့ၢ်ဝဲဒၣ် မုၣ်ကီၤလံၢ်အပျံၤသကွီၤန့ၣ်လီၤ. တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ်မုၣ်ကီၤလံၢ်အပျံၤသကွီၤန့ၣ်လီၤ. တုၤမ့ၢ်ပတဲလၢ မုၣ်ကီၤလံၢ်တဘျီဃီန့ၣ် ပသ့ၣ်ညါလၢအဝဲန့ၣ်မ့ၢ်ဝဲဒၣ် ပဒုၣ်ပဒါ လၢကမၤလီၤဖးပှၤ, ဒီးတၢ်အါမံၤအကျါန့ၣ် ကမၤလီၤဖးပှၤဒီး ပကစၢ်ခရံာ်သးဘိန့ၣ် အဝဲအံၤပသ့ၣ်ညါအီၤတဘျီဃီစ့ၢ်ကီးန့ၣ်လီၤ. ပှၤကွဲးတၢ်တဂၤန့ၣ်တဲဝဲဒၣ် တၢ်လၢမုၣ်ကီၤလံၢ်န့ၣ် အဝဲအိၣ်ဝဲဒၣ်ဒီး အတၢ်ကူၣ်ဘၣ်ကူၣ်သ့ လၢကမၤလီၤဖးဝဲဒၣ်ပဝဲ ပှၤခရံာ်ဖိသ့ၣ်တဖၣ်, ဒီးဒ်န့ၣ်အသိး ဒ်သိးကဘၣ်လ့ပစီပှၤ ကဘၣ်မၤလီၤဖးပှၤဒ်လဲၣ်ဒ်လဲၣ်န့ၣ် အဝဲန့ၣ်အိၣ်ဒီး အကျဲအကလုာ်ကလုာ်လၢကမၤပှၤစ့ၢ်ကီးန့ၣ်လီၤ. ဖဲလၢ ပတသ့ၣ်ညါဒံးတၢ်အါအဆၢကတီၢ်န့ၣ် ပဆိကမိၣ်ဒၣ်လၢတၢ်လ့ပစီန့ၣ် ဘၣ်ဒၣ်ထဲလၢ ပှၤသးစၢ်, ဒီးတကးဒံးဘၣ်တၢ်လၢပှၤသးစၢ်အဂီၢ်န့ၣ် တၢ်လ့ပစီန့ၣ်မ့ၢ်ဝဲဒၣ်ထဲ မုၣ်ခွါတၢ်ဘၣ်ထွဲ, မုၣ်ခွါအတၢ်မုာ်ဖံးမုာ်ညၣ်လီၤ. ပသ့ၣ်ညါတုၤအပတီၢ်ထဲန့ၣ်လီၤ. သနာ်က့ဒီးလၢခံန့ၣ် တၢ်လၢပသ့ၣ်ညါအါထီၣ်က့ၤန့ၣ် တၢ်မနုၤလဲၣ်န့ၣ် တၢ်လၢတၢ်လ့ပစီန့ၣ်တရ့ဝဲဒၣ် ပှၤအဒိၣ်အဆံး, ပှၤသူၣ်က့သးပှၢ် ပှၤဖိသၣ်ဘၣ်. မ့မ့ၢ်တခီန့ၣ် ဘၣ်ဝဲဒၣ်ပှၤခဲလၢာ်လၢ ဒ်သိးပှၤကလဲၤနုာ်ဆူအဝဲသ့ၣ်အပျံၤသကွီၤအပူၤ, ဒီးဒ်န့ၣ်အသိးအိၣ်ဝဲဒၣ်ဒီးအပျံၤသကွီၤသ့ၣ်တဖၣ်အါမး လၢကထုးပှၤလၢအတၢ်ကရၢကရိအပူၤစ့ၢ်ကီးန့ၣ်လီၤ. အဃိသတးဒီးပဝဲလၢအမ့ၢ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပလီၢ်ပသးန့ၣ်တက့ၢ်. ပကစၢ်ခရံာ်သးဘိဒၣ်လဲာ်န့ၣ် အဝဲနီၢ်ကစၢ်ဒၣ်ဝဲဖဲလၢဘါထုကဖၣ်အဆၢကတီၢ်န့ၣ် သိၣ်လိတ့ၢ်ပှၤတၢ်ထုကဖၣ် လၢအကျါန့ၣ်စံးဝဲဒၣ် သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. ကစၢ်ခရံာ်အနီၢ်ကစၢ်ဒၣ်လဲာ် သိၣ်လိတ့ၢ်ပှၤ လၢပကဘၣ်မ့ၢ်ပှၤသ့ၣ်တဖၣ် လၢထီဘိန့ၣ် အိၣ်ခိးဆိးသီစ့ၢ်ကီးန့ၣ်လီၤ. အဃိသတးဒီးဘၣ်ထွဲဒီးတၢ်ဂ့ၢ်လၢအမ့ၢ်ဝဲဒၣ် မုၣ်ကီၤလံၢ်အပျံၤသကွီၤအံၤန့ၣ် ပကမၤလိသကိးအီၤဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် လီၢ်လၤ, တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ်လီၢ်လၤ. ပမ့ၢ်ဘၣ်ကွၢ်က့ၤတၢ်လၢလီၢ်လၤန့ၣ် အိၣ်ဒၣ်ထဲလံာ်မဲာ်ဖျၢၣ်ခံဖျၢၣ်လီၤ. သနာ်က့န့ၣ် အိၣ်ဒီးအသဟီၣ်လၢအဂ့ၤအသိးန့ၣ် အိၣ်စ့ၢ်ကီးဒီးအစုၣ်အပျၢ် လၢကမၤလီၤဖးမၤဟးဂီၤပှၤစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤတၢ်လၢလီၢ်လၤန့ၣ် ပကထံၣ်ဘၣ်လၢ လံာ်စီဆှံပူၤပှၤလၢအိၣ်ဒီးလီၢ်လၤသ့ၣ်တဖၣ်, ဒီးကစၢ်ယွၤသူအီၤလၢအကျိၤအကျဲ, ဒီးအဝဲသ့ၣ်တဖၣ်လဲၤတၢ်ဒ်ကစၢ်ယွၤအတၢ်ဘၣ်သးအသိး, ပကထံၣ်ဘၣ် ပခိၣ်ပနၢ်စီၤမိၤၡ့နီၢ်ကစၢ်ဒၣ်ဝဲန့ၣ် ဒ်ကစၢ်ယွၤဟ့ၣ်အီၤ မူဒါလီၢ်လၤအသိးန့ၣ် ကျဲးစၢးဝဲဂ့ၤဒိၣ်မးလီၤ. တဘျီတခီၣ်ဒီးတၢ်ဂံၢ်စၢ်ကအိၣ်လီၤ. သနာ်က့ လၢတၢ်ဂံၢ်စၢ်အံၤအပူၤဒၣ်လဲာ်န့ၣ် အဝဲကျဲးစၢးဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤ တကပၤန့ၣ် ဒ်ပတဲတ့ၢ်အသိးလီၤ. တၢ်လၢလီၢ်လၤန့ၣ်မ့ၢ်ဝဲဒၣ်တၢ်တမံၤ လၢအိၣ်ဝဲဒၣ်ဒီးအစုၣ်အပျၢ် လၢကမၤလီၤဖးပှၤန့ၣ်လီၤ. ပမ့ၢ်ကွၢ်က့ၤခီဖျိလၢပတၢ်အိၣ်သးဒ်အံၤအဃိသတးဒီး ပကွၢ်ကဒါက့ၤန့ၣ် ခီဖျိလၢလီၢ်လၤအဃိန့ၣ် ပဝဲတဂၤဒီးတဂၤ ပဘၣ်လီၤမုၢ်လီၤဖးလိာ်ပသး, တကးဒံးဘၣ်ပှၤဒီးပတံၤသကိး, ပှၤဒီးပထံပကီၢ်အဒိၣ်ကတၢၢ်, ပှၤဒီးပဟံၣ်ဖိဃီဖိဒၣ်လဲာ်, ခီဖျိလၢလီၢ်လၤအဃိန့ၣ် ပဘၣ်လီၤဖးကွံာ်ဝဲဒၣ်, ဒီးခီဖျိလၢလီၢ်လၤအဃိန့ၣ် တၢ်တဘၣ်လိာ်ဖိးဒ့လိာ်သးသ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. ပှၤကွဲးတၢ်တဂၤန့ၣ် တဘျီန့ၣ် လၢထံကီၢ်တဘ့ၣ်အပူၤန့ၣ် စီၤပၤအိၣ်ဝဲဒၣ်တဂၤန့ၣ်လီၤ. စီၤပၤဝဲန့ၣ် ခီဖျိလၢမ့ၢ်ပှၤတဂၤ လၢအိၣ်ဒီးလီၢ်လၤအဃိသတးန့ၣ် ပာ်ဒိၣ်ပာ်ထီသးဘျီန့ၣ် တကွၢ်လၢတၢ်လၢအထံဖိကီၢ်ဖိသ့ၣ်တဖၣ်အဂီၢ်ဘၣ်. ဖဲန့ၣ်အဆၢကတီၢ်န့ၣ် ဘၣ်တၢ်သးဟ့အီၤဒိၣ်မး လၢထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်တနံၤန့ၣ် စီၤပၤတဂၤန့ၣ် တၢ်စံးဝဲလၢဟးဆှၢထံဆှၢကီၢ်အဆၢကတီၢ်န့ၣ် အကသ့ၣ်တဒုန့ၣ် အခီၣ်တပျၢ်ဒီးလီၤတဲာ်ဝဲဒၣ်လၢတြီပူၤန့ၣ်လီၤ. ဒီးဖဲန့ၣ်ပှၤလၢအလဲၤထံၣ်ဘၣ်အီၤန့ၣ်မ့ၢ်ဝဲဒၣ် ဖုသၣ်ပှၢ်တဂၤ အတံၤတဂၤ, ဒီးဖဲန့ၣ်အဆၢကတီၢ်န့ၣ် အတၢ်လဲၤထံၣ်အီၤအဆၢကတီၢ်ဒီး မၤစၢၤအီၤလီၤ. ဟဲက့ၤကိးဝဲလၢအဒဲ, ဒီးအပူၤလီၢ်ပူၤကျဲသ့ၣ်တဖၣ်န့ၣ် မၤစၢၤဝဲမၤဘျါဝဲ, ဒီးဖဲန့ၣ်အဆၢကတီၢ်န့ၣ် စီၤပၤန့ၣ်ကွၢ်ထီၣ်မဲာ်ဒီးတဲဒၣ် နၤန့ၣ်နသ့ၣ်ညါယၤဧါ. ဒီးဖဲန့ၣ်အဆၢကတီၢ်န့ၣ် အတံၤတဂၤန့ၣ် အတၢ်ကွၢ်ထီၣ်မဲာ်တဲ ယသ့ၣ်ညါနၤကစီဒီ, နၤန့ၣ်ယသ့ၣ်ညါနၤဂ့ၤဂ့ၤလီၤ. နနီၢ်တခီန့ၣ်တမ့ၢ်အီၤလၢ အဝဲအဲၣ်ဝဲအဃိဒီးမၤစၢၤဘၣ်, မ့ၢ်တခီန့ၣ်သးစါဝဲဒိၣ်မးသနာ်က့ဒီး ထံၣ်ဝဲတကြၢးဘၣ်အဃိသတးဒီးမၤစၢၤဝဲလီၤ. ဒီးပမ့ၢ်ဘၣ်တဲလၢအဖုၣ်န့ၣ် ဖဲလၢစီၤပၤအံၤဘျါဒီးက့ၤဝဲအဆၢကတီၢ်, ဒီးဖဲလၢတချုးက့ၤန့ၣ်သံကွၢ်ဝဲဒၣ် အတံၤတဂၤန့ၣ်တဲဒၣ် နၤန့ၣ်နအိၣ်လီၤလၢဒဲဖိးသံတဖျၢၣ်အပူၤလီၤ. အဃိသတးန့ၣ်တဲ, တၢ်လၢနလိၣ်ဘၣ်န့ၣ်မ့ၢ်တၢ်မနုၤလဲၣ်နီၤ. တၢ်လၢနလိၣ်ဘၣ်န့ၣ်တဲယၤနီၤ, ယကမၤန့ၢ်နၤခဲလၢာ်လီၤ. နသးလီကျိၣ်စ့ဧါ, နသးလီတၢ်ထူးတၢ်တီၤဧါ, တဲယကမၤန့ၢ်နၤနီၤ. ဖဲန့ၣ်အဆၢကတီၢ်န့ၣ် အတံၤတဂၤန့ၣ်ကွၢ်ထီၣ်မဲာ်ဒီးတဲဒၣ် မ့မ့ၢ်လီၤတၢ်လၢနအိၣ်န့ၣ် ယတသးလီနီတမံၤဘၣ်. ဒီးဖဲန့ၣ်အဆၢကတီၢ်န့ၣ် စီၤပၤန့ၣ်သးဒိၣ်တၢ်တဲဝဲဒၣ် တၢ်တဂၤဒီးဖိးသံယၤအဂီၢ်လီၤ မၤစၢၤဘၣ်အီၤ ယၤယသးဟ့ၣ်အီၤတၢ်န့ၣ် တသးလီဝဲနီတမံၤဘၣ်. ဒီးဖဲန့ၣ်စီၤပၤန့ၣ် တချုးလၢအက့ၤဘျီဒုန့ၣ် အတံၤတဂၤတဲအီၤ တၢ်လၢနအိၣ်ဒုးယတဃ့နီတမံၤဘၣ်. သနာ်က့န့ၣ်ဟ့ၣ်လီၤယၤနဂီၤထဲတဘ့ၣ် လၢ အန့ၣ် ယကဟံးအဂီၢ်လီၤ. ဖဲန့ၣ်အဆၢကတီၢ်န့ၣ် စီၤပၤန့ၣ်ဆိကမိၣ်လၢအဟိလီၤ ဒွးအီ ပှၤတဂၤအံၤအဲၣ်ယၤ တုၤဒၣ်လဲာ်ဃ့ယဂီၢ်လီၤဘၣ်နီၤ. ဖဲန့ၣ်ပမ့ၢ်ဘၣ်တဲလၢအဖုၣ်န့ၣ် စီၤပၤန့ၣ်ဟ့ၣ်အီၤအဂီၢ်တဘ့ၣ် ဒီးစီၤပၤန့ၣ်က့ၤလီၤ. ဒီးတၢ်စံးဝဲဒၣ်လၢခံန့ၣ် ကအိၣ်ဝဲဒၣ်တဘျုးနံၤဃၣ်ဃၣ်ဘျီဒုန့ၣ် စီၤပၤန့ၣ် အသးတမံဘၣ်ဒီး ဆိကမိၣ်လီၤပှၤတဂၤအံၤအဂ့ၢ်လီၤ. ပှၤတဂၤအံၤန့ၣ် မၤစၢၤပသံယၤတၢ်အါမးသနာ်က့န့ၣ် တဃ့ယၤတၢ်နီတမံၤဘၣ် ဃ့လီၤယဂီၢ်တဘ့ၣ်လီၤ. မ့ၢ်ဆၢကတီၢ်ခဲဘျီမ့ၢ်ပှၤတဂၤအံၤမ့ၢ်ကသံဂီၢ်အံၤဧါ မ့တမ့ၢ်ဒီးမ့ၢ်ကမၤဂီၤအသးဒ်လဲၣ်. ဒီးဖဲန့ၣ်ပျဲလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ် လၢကဟဲကွၢ်ဝဲဒၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အပျဲၢ်သ့ၣ်တဖၣ်န့ၣ် ဟဲဒီးထံၣ်ဝဲဒၣ်လၢ ဟံၣ်တဖျၢၣ်န့ၣ် မဲာ်ညါခါမ့ၢ်ဒဲလီၤဘၣ်ဆၣ်သနာ်က့ ခဲမ့ၢ်ဟံၣ်ဖးဒိၣ်တဖျၢၣ်, ဒီးဒ်န့ၣ်အသိးအိၣ်ဒီးအကရၢၢ်ကဖီ, ဒီးဖဲန့ၣ်အဆၢကတီၢ်ပှၤက့ၤတဲဘၣ်စီၤပၤဘျီန့ၣ် စီၤပၤန့ၣ်ကမၢကမၣ်လီၤ. ဒီးစီၤပၤန့ၣ်ကမၢကမၣ်ဘျီဒုန့ၣ် မၢဒၣ်အခ့အပှၤသ့ၣ်တဖၣ်ဟဲသံကွၢ်တၢ်, ဖဲန့ၣ်တၢ်လၢအဟဲထံၣ်ဝဲန့ၣ်မ့ၢ်တၢ်မနုၤလဲၣ်န့ၣ် လၢအတံၤတဂၤန့ၣ်အဟံၣ်ကပၤန့ၣ် အကျးလီၤဒၣ်စီၤပၤအဂီၢ်တဘ့ၣ်, ဒီးတဲဒၣ် ပှၤလၢ အမ့ၢ်အထူးပျဲၢ်ဝဲဒၣ် တၢ်ဂီၤတဘ့ၣ်အံၤတဘျီန့ၣ်ကဘၣ်ဟ့ၣ်ဝဲတဘးနီၤ. ဖဲန့ၣ်အဆၢကတီၢ်န့ၣ် စီၤပၤတဂၤအံၤန့ၣ် ခီဖျိလၢအဝဲအတၢ်အိၣ်သးန့ၣ် ဒ်န့ၣ်အဃိသတးဒီးပှၤသးဒိၣ်ပသဲအီၤ, အိၣ်လၢထဲပှၤအဲၣ်ဒိးဟဲထူးပျဲၢ်လီၤ. ဒီးပှၤထူးပျဲၢ်ထူးပျဲၢ်သုတကးဘၣ်လၢခံန့ၣ် အတံၤတဂၤကဲထီၣ်ဝဲဒၣ် သထ့ဖးဒိၣ်ဘျီဒုန့ၣ် ပဒွးဘၣ်လီၤနီၤ. အဝဲအံၤအတၢ်အိၣ်သးအတၢ်မၤအသး, ဒီးဖဲန့ၣ်အဆၢကတီၢ်န့ၣ် စီၤပၤအံၤ လၢတဘျီအခါဒီးဆိကမိၣ်ဝဲလၢအီၤ ပှၤတဂၤအံၤ ဃ့ယဂီၢ်ဒုဒီးကမ့ၢ်အနီၢ်ကီၢ်လီၤ. သနာ်က့လၢခံန့ၣ်သ့ၣ်ညါကဲဒၣ်သးဒိၣ်တၢ်နာ်က့မၤတဘၣ်ဘၣ်. တၢ်လၢပအဲၣ်ဒိးတဲန့ၣ်နီၤ ခီဖျိလၢ ပလီၢ်ပလၤအဃိသတးတဘျီတခီၣ်န့ၣ် တၢ်ပာ်ထီၣ်ထီသးသ့ၣ်တဖၣ်နုာ်လီၤဘျီဒုန့ၣ် တၢ်လၢကဟဲထီၣ်က့ၤန့ၣ်အိၣ်ဒၣ်ထဲ တၢ်လၢကမၤဟးဂီၤက့ၤပှၤ တၢ်လၢကမၤတမုာ်ပသးန့ၣ်လီၤ. အဃိသတးဒီး ပကဘၣ်ပလီၢ်စ့ၢ်ကီးပသးလၢတၢ်ဂ့ၢ်ဖိဝဲအံၤန့ၣ်လီၤ. ပမ့ၢ်ကွၢ်လံာ်မၢ်ကူးအဆၢဒိၣ် 10 လံာ်မၢ်ကူးအဆၢဒိၣ် 10 အဆၢဖိ 35 ဒီး 37 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်ပှၤခံဂၤအဂ့ၢ်လၢအမ့ၢ်ဝဲဒၣ် စီၤစ့ဘ့းဒဲးအဖိခွါစီၤယၤကိာ် ဒီးစီၤယိၤဟၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢ အဝဲသ့ၣ်တဖၣ်န့ၣ် တဲဝဲဒၣ်ကစၢ်ခရံာ်လၢ ပမ့ၢ်တဲလၢပနၢ်ပၢၢ်အီၤညီကျိာ်န့ၣ်ဒီး ဃ့ဝဲဒၣ်လီၢ်လၤ မ့ၢ်အဂ့ၢ်ဒ်လဲၣ်တဲဒၣ်ဒီး ကစၢ်ခရံာ်ဧၢ, ဖဲလၢနမ့ၢ်ဆ့ၣ်နီၤလၢလီၢ်ပစိာ်အဖီခိၣ်န့ၣ်နီၤ, ပာ်ဝဲဒၣ်ပခံဂၤလၢ စုထွဲတဂၤဒီးစုစ့ၣ်တဂၤတက့ၢ်နီၤ. အဝဲအံၤမ့ၢ်ဒၣ်လီၢ်လၤလၢအဝဲသ့ၣ်တဖၣ်သးလီဘၣ်ဝဲဒၣ် ဒီးပမ့ၢ်ဘၣ်ကွၢ်က့ၤ ပှၤလၢအပိာ်ကစၢ်ခရံာ်အခံန့ၣ် တမ့ၢ်ထဲအဝဲခံဂၤဘၣ်. ပမ့ၢ်ဖးက့ၤလၢလံာ်စီဆှံတၢ်မ့ၢ်တၢ်တီန့ၣ် ကစၢ်ခရံာ်န့ၣ်အပျဲၢ်အဘီၣ်ဝဲဒၣ်12ဂၤ ဒီးဖဲန့ၣ်အဆၢကတီၢ်မ့ၢ်တဲဒၣ်လၢ ပာ်ပှၤတပှၤဃုဂၤဒီးသီၣ်ကမုာ်ဒ်သနာ်က့န့ၣ် အဝဲသ့ၣ်တဖၣ်ထဲခံဂၤအဂီၢ်န့ၣ် ပကတဲတ့ၢ်မးလၢ ဂ့ၢ်လိာ်ဒၣ်အသးလၢတၢ်ဂ့ၢ်အဝဲအံၤလီၤ. ဒီးဖဲန့ၣ်အဆၢကတီၢ်န့ၣ် ကစၢ်ခရံာ်တဲအီၤလၢ လီခီလၢယအီန့ၣ်နီၤ သုအီတကဲဘၣ်, ဒ်န့ၣ်အသိးတၢ်ဒိးဘျၢလၢယကဘျၢန့ၣ် သုဘျၢတကဲဘၣ်နီၤ. ဖဲန့ၣ်အဆၢကတီၢ်အဝဲသ့ၣ်ခံဂၤန့ၣ်တဲဒၣ် ပမၤကဲလီၤနီၤ, ပအီကဲလီၤ ပမၤကဲလီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ ကစၢ်ခရံာ်န့ၣ်တဲဘၣ်က့ၤအီၤလီၤ. မ့ၢ်လီၤနီၤ, ဘၣ်သ့ၣ်သ့ၣ်သုမၤကကဲလီၤ. သနာ်က့ဒီး တၢ်ဆ့ၣ်နီၤလၢစုထွဲစုစ့ၣ်န့ၣ်နီၤ တအိၣ်လၢယစုပူၤဘၣ်. အိၣ်ဒၣ်လၢကစၢ်ယွၤအစုပူၤ, ကစၢ်ယွၤဝဲအိၣ်ဒီး အတၢ်တိာ်လၢအပာ်ဃာ်န့ၢ်ပှၤအဂီၢ်န့ၣ် ပှၤဝဲန့ၣ်ကန့ၢ်ဘၣ်ဝဲဒၣ်လီၤ. ပကထံၣ်ဘၣ်က့ၤ ပှၤခံဂၤအံၤအတၢ်ဂ့ၢ်လိာ်ဘှီလိာ်အသးလၢတၢ်လီၢ်တၢ်လၤ တဘျီတခီၣ်ပဆိကမိၣ်ဒၣ်ထဲလၢနီၢ်ခိနီၢ်ခီ ပအိၣ်စ့ၢ်ကီးဒီးပှၤလၢအလူလိာ်အသးလၢတၢ်လီၢ်တၢ်လၤသ့ၣ်တဖၣ်လၢသနာ်က့ လၢလံာ်စီဆှံတၢ်မ့ၢ်တၢ်တီပူၤကဒဲကးန့ၣ် သိၣ်လိဃာ်ပှၤလၢတၢ်ဂ့ၢ်အဝဲအံၤစ့ၢ်ကီးန့ၣ်လီၤ. အဃိသတးဒီးပကဘၣ်ပလီၢ်စ့ၢ်ကီးပသးလၢတၢ်ဂ့ၢ်တမံၤအံၤန့ၣ်လီၤ. ပှၤကွဲးလံာ်တဂၤတဲဒၣ်ဒီး တၢ်လၢလီၢ်လၤန့ၣ်မ့ၢ်ဝဲဒၣ်တၢ်တမံၤလၢအမၤခံးပမဲာ် တုၤဒၣ်လဲာ်ပတထံၣ်လၢၤတၢ်နီတမံၤဘၣ်. လီၢ်လၤန့ၣ်မ့ၢ်တၢ်တမံၤလၢအမၤခံးပမဲာ် တုၤဒၣ်လဲာ်လၢပတထံၣ်လၢၤတၢ်နီတမံၤဘၣ်န့ၣ်လီၤ. တုၤမ့ၢ်ပလဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဝဲအံၤန့ၣ် သ့ၣ်ညါလၢအဝဲအံၤ မ့ၢ်ဝဲဒၣ် မုၣ်ကီၤလံၢ်ဆံန့ၣ်တၢ်ခွဲးတၢ်ယာ် ဒ်သိး ကသူပှၤလၢအတၢ်ဖံးတၢ်မၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ဘၣ်ကွၢ်က့ၤစ့ၢ်ကီး လံာ်တၢမိၤၡ့အဆၢဒိၣ်သၢအဆၢဖိလွံၢ်ဒီးဆူညါန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် နီၢ်အံၣ်အုအဂ့ၢ်စ့ၢ်ကီးန့ၣ်လီၤ. တၢ်လၢနီၢ်အံၣ်အု အဝဲဘၣ်တၢ်သိၣ်အီၤလၢကစၢ်ယွၤအခါန့ၣ် တကနၣ်ဝဲဘၣ်. ဖဲလံာ်တၢမိၤၡ့အဆၢဒိၣ်သၢအဆၢဖိလွံၢ်ဒီးဆူညါန့ၣ် ပကထံၣ်ဘၣ်လၢ ဒီးဂုာ်န့ၢ်စံးဘၣ်ပိာ်မုၣ်, သုတသံဒီးသုတသံဘၣ်လီၤ. မ့မ့ၢ်ယွၤသ့ၣ်ညါလၢမုၢ်တနံၤလၢသုအီၣ်အီၤန့ၣ် သုမဲာ်ကအိးထီၣ်အသး, ဒီးသုကလီၤဂာ်ယွၤ, ဒီးသုကသ့ၣ်ညါတၢ်ဂ့ၤဒီးတၢ်အၢန့ၣ်လီၤ. ပကထံၣ်ဘၣ်လၢ ကစၢ်ယွၤဒုးတဲတ့ၢ်အီၤလၢသ့ၣ်အဝဲန့ၣ် သုတဘၣ်အီၣ်ဘၣ်, သုမ့ၢ်အီၣ်န့ၣ် သံဒီးသုကသံလီၤ. ဘၣ်ဆၣ်သနာ်က့န့ၣ် မုၣ်ကီၤလံၢ် အဝဲဟဲဂီၤစုဂီၤခီလၢနီၢ်အံၣ်အုဒီးစီၤအၤဒၣ်သ့ၣ်တဖၣ်အလိၤဒီးတဲဝဲဒၣ်ဒီး သုတသံဘၣ်နီၤ, မ့ၢ်အဂ့ၢ်ဒ်လဲၣ်န့ၣ် ကစၢ်ယွၤဘၣ်ယိၣ်လၢသုမ့ၢ်အီၣ်ဘၣ်န့ၣ် သုကထံၣ်တၢ် သုကသ့ၣ်ညါတၢ်ဒ်သိးသး ပကသ့ၣ်ညါလၢဘၣ်တၢ်လ့ပစီဝဲန့ၣ် ခီဖျိလၢအဝဲသ့ၣ်တဖၣ်သးလီဘၣ်ဝဲဒၣ်လီၢ်လၤလၢအတုၤသိးဒီးကစၢ်ယွၤအဃိသတးန့ၣ် အတၢ်အိၣ်မူဘၣ်တုၤဝဲဒၣ်လၢတၢ်ဟးဂူာ်ဟးဂီၤန့ၣ်လီၤ. အဃိသတးဒီး ဖဲပဖးဒီးပသ့ၣ်ညါဘၣ်ဝဲဒၣ်တၢ်အံၤအဆၢကတီၢ် ပသးတမုာ်ဘၣ်. ဒီးဒ်န့ၣ်အသိး တၢ်ဆိကမိၣ်ဟဲအိၣ်ထီၣ်က့ၤလၢပခိၣ်နူာ်ပူၤ, ဘၣ်မနုၤအဃိသတးလၢကစၢ်ယွၤဘၣ်သူအီၤပှၤလၢအလုၢ်အလၢ်တဂ့ၤသ့ၣ်တဖၣ်အံၤလဲၣ်. နီၢ်နီၢ်တခီန့ၣ် ပမ့ၢ်ဘၣ်ကွၢ်က့ၤ စီၤၡမူၤအ့လးအနီၢ်ကစၢ်ဒၣ်ဝဲ ဒ်သိးကကဲထီၣ်ဘၣ်ယွၤဝံစံၣ်ညီၣ်ကွီၢ်တဂၤအဂီၢ်န့ၣ် အဝဲနီၢ်ကစၢ်ဒၣ်ဝဲစ့ၢ်ကီး ကဘၣ်ဒိၣ်ထီၣ်ဒၣ်လၢပှၤလုၢ်လၢ်တဂ့ၤသ့ၣ်တဖၣ်အကျါ, သနာ်က့ဒီး ခီဖျိလၢအဝဲဒိၣ်ထီၣ်ဝဲဒၣ်လၢ ပှၤလုၢ်လၢ်တဂ့ၤသ့ၣ်တဖၣ်အကျါသနာ်က့ မ့ၢ်ပှၤတဂၤလၢအိၣ်မူထီၣ်ဘးဝဲဒၣ် တကးဒံးဘၣ် လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်သ့ၣ်တဖၣ်အံၤန့ၣ် ဝံအ့လံယၤအဖိအလံၤသ့ၣ်တဖၣ်န့ၣ် ပထံၣ်ဘၣ်လၢ ပှၤလုၢ်တၢ်ဒိၣ်စီၤအ့လံယၤအဖိအလံၤသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ် လၢဘၣ်တၢ်ပာ်အီၤတုၤသိးလၢပှၤလုၢ်တၢ်ဒိၣ်တကးဒံးဘၣ် အဝဲသ့ၣ်တဖၣ်န့ၣ် တပာ်လုၢ်ပာ်ပှ့ၤဝဲဒၣ်အလီၢ်အလၤတၢ်ဖံးတၢ်မၤသ့ၣ်တဖၣ်ဘၣ်. မ့မ့ၢ်တခီန့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါဒၣ်လၢ ဟဲက့ၤမၤကမၣ်မုၣ်ကမၣ်ခွါလၢတၢ်လုၢ်လီၢ်ဒၣ်လဲာ်, ဒီးဒ်န့ၣ်အသိး ဖဲလၢပှၤမ့ၢ်လဲၤလုၢ်ထီၣ်တၢ်န့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ် တဘၣ်တၢ်မၤဒံးအီၤဝံၤဂ့ၤဂ့ၤဘၣ်ဘၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဟံးအီၣ်ဝဲဒၣ်ဒ်န့ၣ်အဆၢကတီၢ်အဃိသတးဒီး ပထံၣ်ဘၣ်လၢအဝဲသ့ၣ်တဖၣ်အတၢ်အိၣ်မူ ဘၣ်တုၤဝဲဒၣ်လၢတၢ်ဟးဂူာ်ဟးဂီၤ ခီဖျိလၢတပာ်လုၢ်ပာ်ပှ့ၤဒၣ်ကစၢ်ယွၤအတၢ်ဖံးတၢ်မၤန့ၣ်လီၤ. ပသ့ၣ်ညါအဝဲသ့ၣ်တဖၣ် မ့တမ့ၢ်ပှၤလၢအအိၣ်ဒီးလုၢ်လၢ်လၢအဂ့ၤဘၣ်ဆၣ်သနာ်က့န့ၣ် စီၤၡမူၤအ့လးအဝဲအတၢ်ဟဲဒိၣ်ထီၣ်ဘၣ်တစိၤအဝဲန့ၣ် အဝဲထုးဖးအသးဒီးတၢ်သ့ၣ်တဖၣ်အံၤန့ၣ်အဃိသတးန့ၣ် မ့ၢ်စ့ၢ်ကီးတၢ်ကွၢ်လိတမံၤ ဒီးမ့ၢ်စ့ၢ်ကီးတၢ်ကွၢ်လိအဂ့ၤကတၢၢ် လၢပကလဲၤခီဖျိကွၢ်ဆၢၣ်မဲာ်ဝဲဒၣ် မုၣ်ကီၤလံၢ်အတၢ်လ့ပစီအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢအမ့ၢ်ဝဲဒၣ် မုၣ်ကီၤလံၢ်အပျံၤသကွီၤခံခါတခါန့ၣ်မ့ၢ်ဝဲဒၣ်ကျိၣ်စ့န့ၣ်လီၤ. တၢ်လၢမုၣ်ကီၤလံၢ်န့ၣ် လ့ပစီဝဲဒၣ်ပှၤလၢပတၢ်လိၣ်အဖီခိၣ်လီၤ. ပကထံၣ်ဘၣ်ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်လဲာ်န့ၣ် ဘၣ်တၢ်လ့ပစီလၢမုၣ်ကီၤလံၢ် ဖဲလၢအဝဲဒုၣ်တၢ်အီၣ်ဝံၤအဆၢကတီၢ်န့ၣ် မုၣ်ကီၤလံၢ်တဲအီၤ တၢ်မ့ၢ်သးဝံၤနသးန့ၣ် ဒုးကဲထီၣ်လၢၢ်သ့ၣ်တဖၣ်အံၤလၢကိၣ် မုၣ်ကီၤလံၢ် ပသ့ၣ်ညါလၢသ့ၣ်ညါဝဲဒၣ်ကစၢ်ခရံာ်အတၢ်လိၣ်လၢ နဒုၣ်တၢ်အီၣ်န့ၣ် တၢ်ကသါဝံၤနသးလီၤန့ၣ် သနာ်က့ဒီး ကစၢ်ခရံာ်အဝဲတဟ့ၣ်ဝဲဒၣ်အခွဲးအယာ်လၢ တၢ်သ့ၣ်တဖၣ်အံၤအဂီၢ်ဘၣ်. ပကထံၣ်ဘၣ် မုၢ်မဆါတနံၤညါအံၤ ပတၢ်အိၣ်မူပူၤဒုဒီးတၢ်လၢကျိၣ်စ့န့ၣ်မ့ၢ်တၢ်လၢအလိၣ်ဒီးပှၤလီၤ. သနာ်က့ဒီး တဘျီတခီၣ်လၢပတၢ်လိၣ်အဖီခိၣ်အံၤန့ၣ် မုၣ်ကီၤလံၢ်စ့ၢ်ကီး အဝဲဂီၢ်စုဂီၢ်ခီၣ်ဝဲဒၣ်န့ၣ်လီၤ. ဟ့ၣ်သ့ၣ်နီၣ်က့ၤတဘျီ အဖုအိၣ်ဝဲဒၣ်တဂၤ အဝဲဒၣ်ပတချုးန့ၢ်ဘၣ်အီၤဘၣ်. ပှၤတနီၤနီၤဒုဒီးချုးန့ၢ်ဘၣ်ဒံးဝဲ. တဲဝဲဒၣ်ဘၣ်တနံၤန့ၣ် အဝဲ လဲၤမၤတၢ်လၢပှၢ်ပူၤဒီးမၢလီၤတ့ၢ်ဝဲဒၣ်အမါနီၤ. တၢ်ဒိးတၢ်လၣ်မ့ၢ်ဟဲန့ၣ် ပှ့ၤဃာ်န့ၢ်ယၤတၢ်ဒိးဒီးဟ့ၣ်တ့ၢ်အမါတိၢ်လီၤ. ဘၣ်ဆၣ်သနာ်က့န့ၣ် အမါန့ၣ်မ့ၢ်လၢသးပ့ၤနီၣ်ဝဲဒၣ်အဃိသတးဒီး တပှ့ၤဘၣ်န့ၢ်ဝဲတၢ်ဒိးဘၣ်. ဒီးအဝဲန့ၣ်ဟဲက့ၤလၢတၢ်ကိၢ်ကျါလီၤဘှံးလီၤတီၤဘျီန့ၣ် သးကအီၣ်မ့ၤ သးကအီၣ်မ့ၤအဆၢကတီၢ်န့ၣ် မၤလီၤစံၣ်ဘီလီၤညါအံၤထံဝံၤ သနာ်က့န့ၣ် တထံၣ်တၢ်ဒိးဘၣ် ဒီးသံကွၢ်အမါဒီးအမါတဲအီၤလၢ တနံၤညါသုသးပ့ၤနီၣ်သးပှ့ၤ, ဒီးဖဲန့ၣ်အဝဲန့ၣ်လၢတၢ်သးထီၣ်ပူၤန့ၣ် ဟံးထီၣ်ဒၣ်တိၢ်တခါန့ၣ် အီၣ်ဝဲဒၣ်ဒီးညါအံၤထံဒီးမ့ၤ, ဒီးဖဲန့ၣ်အဆၢကတီၢ်န့ၣ် တၢ်လၢ ပမၤလိန့ၢ်ဘၣ်က့ၤန့ၣ် တဘျီတခီၣ်မုၣ်ကီၤလံၢ်န့ၣ် အဝဲဟးဂီၤစုဂီၤခီၣ်သဲအကလုာ်ကလုာ်လီၤ. ဒီးယဆိကမိၣ်က့ၤတဘျီတဘျီ စ့ဒီးမ့ၤခါနီၣ်အီၣ်မ့ၤအလဲၤလီၤက့ၤအီၤဒ်လဲၣ်နီၤ. သနာ်က့အဝဲဒၣ်ဒီးလၢတၢ်သူၣ်ဒိၣ်သးဖျိးအပူၤန့ၣ် စ့အဝဲအံၤန့ၣ်ကဘၣ်ပှ့ၤတၢ်ဒီးတပှ့ၤဘၣ်ဒီးအီၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤ လံာ်မၤတၢ်အဆၢဒိၣ် 5 အဆၢဖိ 1 တုၤဒီးလၢဆူညါန့ၣ်နီၤ ပကထံၣ်ဘၣ်ဝဲဒၣ်ပှၤလၢအအိၣ်ဒီးတၢ်သးကွံတၢ်ကျိၣ်စ့သ့ၣ်တဖၣ်အဃိ အတၢ်အိၣ်မူဘၣ်တုၤလၢတၢ်ဟးဂီၤန့ၣ်မ့ၢ်ဝဲဒၣ် စီၤအၤနနံဒီးနီၢ်စၤဖံရၤ ဒီးမိၢ်ဝၤခံဂၤအဂ့ၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်က့ၤ ပှၤခံဂၤအံၤန့ၣ် လံာ်စီဆှံအတၢ်မ့ၢ်တၢ်တီဒ်ပာ်ဖျါန့ၢ်ပှၤလၢ ဆါကွံာ်ဝဲဒၣ်အဟီၣ်ခိၣ် ဒီးဟ့ၣ်ဝဲဒၣ်တနီၤ သနာ်က့ဒီးတဲဝဲလၢသးဟ့ၣ်ခဲလၢာ်လီၤ. ပမ့ၢ်ကွၢ်က့ၤလံာ်စီဆှံအခီပညီ 10 ဖိဒ်ပာ်ဖျါန့ၢ်ပှၤလၢ အဝဲသ့ၣ်ခံဂၤန့ၣ်နီၤ ဒ်သိး ပှၤကပာ်ပနီၣ်အီၤ ပကတဲတ့ၢ်မး အဲၣ်ဒိးမၤအိၣ်အမဲာ်သၣ် လၢယၤန့ၣ် ယဟ့ၣ်တၢ်န့ၣ်ထဲအံၤထဲန့ၣ် ယမၤအဝဲအံၤန့ၣ် လၢကစၢ်ယွၤအဂီၢ် ဒီးဖဲန့ၣ်အဆၢကတီၢ်န့ၣ်နီၤ မတၤဒုတမၢမးအဆါကွံာ်အတၢ်လီၢ်တၢ်ကျဲဘၣ်. သနာ်က့န့ၣ်နီၤ အဝဲန့ၣ် ဆါကွံာ်ဝဲဒၣ်အတၢ်လီၢ်တၢ်ကျဲဘျီန့ၣ် ဟဲလၢစီၤပ့းတရူးအအိၣ်ဘီတဲဒၣ် အဝၤ စီၤအၤနနံအဝဲဟဲလၢညါ တဲဒၣ်အဝဲအံၤမ့ၢ်တၢ်ပှ့ၤလၢသးဆါကွံာ် လၢသးဟီၣ်ခိၣ်အဂီၢ်လၢသးကဟ့ၣ်မၤဘူၣ်တၢ်လီၤ. ဒီးဖဲန့ၣ်အဆၢကတီၢ်န့ၣ် စီၤပ့းတရူးန့ၣ် သးမုၢ်စီဆှံဒုးသ့ၣ်ညါအီၤ ဒီးတဲဒၣ်နတၢ်ဝဲအံၤန့ၣ်အလၢာ်လၢ တဲဝဲအလၢာ်လီၤ. သနာ်က့ဒီးစီၤပ့းတရူးန့ၣ်တဲဘၣ်အီၤ ဘၣ်မနုၤအဃိလၢ နဘၣ်မၤနသးဒ်အံၤလဲၣ်နီၤ, အဝဲအံၤတမ့ၢ်နလီန့ၢ်ပတၢ်ဘၣ်, မ့ၢ်နလီန့ၢ်ဘၣ်ဝဲဒၣ်သးစီဆှံလီၤ. ဒီးဖဲလၢစီၤပ့းတရူးတဲအီၤဒ်န့ၣ်အဆၢကတီၢ်ဘျီန့ၣ် အဝဲန့ၣ်လီၤဃံၤသံ, ဒီးပှၤလဲၤခူၣ်လီၤကွံာ်အီၤလီၤ. ဒီးကယံာ်ဝဲဒၣ်သၢနၣ်ရံၣ်ဃၣ်ဃၣ်ဒီး အမါဟဲပၢၢ်ထီၣ်ကဒီး, ဒီးတဲဝဲဒၣ်တၢ်ဝဲန့ၣ်မ့ၢ်တၢ်လၢာ်လီၤ. လၢသးဆါကွံာ်ဒၣ်ဟီၣ်ခိၣ် အနီၢ်နီၢ်တခီန့ၣ် အဝဲသ့ၣ်တဖၣ်န့ၣ် ဟဲစိာ်ဒၣ်တၢ်ဘျဲၣ်အစဲၤလီၤ. အဲၣ်ဒိးမၤအိၣ်ဝဲဒၣ်အမဲာ်သၣ်လၢယၤန့ၣ် ယမၤဒၣ်တၢ်ထံအံၤထံန့ၣ်, ဒီးဖဲန့ၣ်အဆၢကတီၢ်န့ၣ် စီၤပ့းတရူးတဲက့ၤအီၤနီၤ, ပှၤလၢအလဲၤခူၣ်လီၤ နဝၤအစိာ်သ့ၣ်တဖၣ်န့ၣ် အခီၣ်အိၣ်ဒၣ်ဖဲပဲတြီထံလီၤနီၤ, နဲစ့ၢ်ကီးန့ၣ် နကဘၣ်တၢ်လဲၤခူၣ်လီၤကွံာ်နၤတပူၤဃီလီၤ. ဒီးပမ့ၢ်ဘၣ်တဲန့ၣ် အဝဲစ့ၢ်ကီးလီၤဃံၤသံဝဲဒၣ် ပထံၣ်ဘၣ်က့ၤ ခီဖျိလၢကျိၣ်စ့အဃိသတးန့ၣ်နီၤ, အဝဲသ့ၣ်တဖၣ် အတၢ်သးကွံအါတလၢဒီး ဘၣ်တုၤဝဲဒၣ်လၢတၢ်ဟးဂူာ်ဟးဂီၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်လံာ်မၤသဲအဆၢဒိၣ် 26 အဆၢဖိ 14 ဖဲန့ၣ် ပကထံၣ်ဘၣ်ဝဲဒၣ် စီၤယူဒၤအံၣ်စကၤရံၤအိၣ်အဂ့ၢ်န့ၣ်လီၤ. အဝဲဒၣ်ဒီးလၢသၢနံၣ်အဘၢၣ်ကဝီၤပူၤ ဘၣ်တၢ်သိၣ်လိအီၤအနံၤကးလၢကစၢ်ခရံာ်လီၤ. သနာ်က့ဒီး ပကထံၣ်ဘၣ်လၢ အဝဲအတၢ်အိၣ်မူ ခီဖျိလၢတူၢ်ဝဲဒၣ်ကျိၣ်စ့အဒါသ့ၣ်တဖၣ်တန့ၢ်အဃိသတးဒီး လၢခံန့ၣ်စးလီၤအီၣ်ကွံာ်ဘၣ်ဒၣ်ကစၢ်ခရံာ်လၢစ့လီၤ. ပကထံၣ်ဘၣ်က့ၤတၢ်မၤအသးအဝဲအံၤန့ၣ် မ့ၢ်တၢ်လၢဟ့ၣ်ပှၤတၢ်မၤလိဒိၣ်မးန့ၣ်လီၤ. ပှၤကူၣ်ဘၣ်ကူၣ်သ့တဂၤကွဲးဒၣ်ဒီးတဲဒၣ် တၢ်လၢကျိၣ်စ့န့ၣ် နပှ့ၤကတဲာ်ကန့ၢ်လီၤ. သနာ်က့ဒီးနပှ့ၤတၢ်မံတန့ၢ်ဘၣ်. ဒ်န့ၣ်အသိးတၢ်လၢကျိၣ်စ့န့ၣ် နပှ့ၤလံာ်လဲၢ်သ့ၣ်တဖၣ်န့ၣ်လီၤ. သနာ်က့ဒီး နပှ့ၤဝဲဒၣ် ခိၣ်နူာ်န့ၣ်တန့ၢ်ဘၣ်. မ့ၢ်ဝဲတီဝဲစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤတၢ်မၤအသးတမံၤအံၤ မ့ၢ်ဒၣ်မုၣ်ကီၤလံၢ်အတၢ်ဂီၤစုဂီၤခီၣ်စ့ၢ်ကီးန့ၣ်လီၤ. အဃိသတးဒီး မ်ပကပလီၢ်သကိးပသး ဘၣ်ဃးဒီးကျိၣ်စ့ ဒ်သိးပသုတပိာ်ဘၣ်မုၣ်ကီၤလံၢ်အခံတဂ့ၤန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ် မုၣ်ခွါအတၢ်ဘၣ်ထွဲလၢအမ့ၢ်ဒၣ်တၢ်မုာ်ဖံးမုာ်ညၣ်န့ၣ်လီၤ. မုၣ်ကီၤလံၢ်အပျ့ၤသကွီၤ ဒုဒီးကိးအါမးလီၤ. သနာ်က့ဒီးဂီၤခီတဂီၤဒီးကတီၢ်နၣ်ရံၣ်အံၤဒီး ပကမၤလိအီၤသၢဘီ ဒီးလၢအကတၢၢ်တဘီန့ၣ်မ့ၢ်ဝဲဒၣ် မုၣ်ခွါအတၢ်ဘၣ်ထွဲလၢအမ့ၢ်ဝဲဒၣ် တၢ်မုာ်ဖံးမုာ်ညၣ်န့ၣ်လီၤ. ဒ်ပတဲတ့ၢ်အသိးလီၤ. တၢ်အိၣ်သးခဲအံၤဒုဒီးမုၣ်ကီၤလံၢ်ဂီၤစုဂီၤခီၣ်ဒိၣ်မး ဘၣ်ဃးလၢတၢ်ဂ့ၢ်အဝဲအံၤအဖီခိၣ်, ဒီးသရၣ်ဖးဒိၣ်တဂၤကွဲးလံာ်န့ၣ် တမ့ၢ်ထဲလၢ ပှၤခရံာ်ဖိပတီၢ်မုၢ်ဒၣ်လဲာ်ဘၣ်နီၤ, မ့မ့ၢ်တခီသရၣ်ဒိၣ်သမါထီလၢ မ့ၢ်ဟူသၣ်ဖျါဒၣ်လဲာ်န့ၣ် အဝဲသ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢတၢ်လ့ပစီတမံၤအံၤအပူၤအါဒိၣ်မးန့ၣ် ပထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. တဘျီပသရၣ်ဒိၣ်အဝဲတဲဝဲဒၣ် ဖံသရၣ်မုၣ်တဂၤအဂ့ၢ်, သရၣ်မုၣ်တဂၤန့ၣ်ကိးဝဲဒၣ်န့ၣ် 90 ဘျဲၣ်လံ, သနာ်က့ဒီးပှၤသံကွၢ်လၢနစံးဆါလီၤနသးလံဧါန့ၣ် အဝဲတစံးဆါလီၤသးဘၣ်, ပသ့ၣ်ညါဘၣ်က့ၤနီၤတၢ်လၢ တၢ်လ့ပစီတကလုာ်ညါအံၤန့ၣ် အဝဲတရ့ဝဲဒၣ် ပှၤနီတဂၤဘၣ်. တမ့ၢ်လၢနမၤတၢ်သးခုကစီၣ်အဃိပာ်တ့ၢ်နၤ, တမ့ၢ်လၢနသးပှၢ်အဃိပာ်တ့ၢ်နၤဘၣ်. နသးပှၢ်ဂ့ၤ, နမၤတၢ်သးခုကစီၣ်ဂ့ၤ, နဖိသၣ်ဂ့ၤ, နသးစၢ်အဝဲရ့နၤခဲလၢာ်လီၤ. မ့မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် မုၣ်ကီၤလံၢ်န့ၣ် အိၣ်ဒီးအစုကဝဲၤသ့ၣ်တဖၣ်အါမး လၢကလ့ပစီပှၤအဂီၢ်စ့ၢ်ကီးန့ၣ်လီၤ. ယသ့ၣ်နီၣ်က့ၤတဘျီန့ၣ်နီၤ ပဖုသရၣ်ဒိၣ်စိ အဝဲ ဟ့ၣ်ဂံၢ်ဟ့ၣ်ဘါဘျီဒ်န့ၣ်တဲဝဲဒၣ်ဒီး သရၣ်တဂၤမၢဝဲဒၣ်သးကွဲး သး translate န့ၢ်အီၤလံာ်တဘ့ၣ်ဒီးကဟ့ၣ်သးထဲအံၤထဲန့ၣ်, ဒီးဖဲန့ၣ်အဆၢကတီၢ်န့ၣ် သးဆိကမိၣ်ဒၣ်တုၤလၢ သးကဘၣ်ဘၣ်သးပျၢ်လံာ်အစ့လီၤ. သနာ်က့ ဖဲလၢတၢ်ရဲၣ်တၢ်ကျဲၤဝံၤခဲလၢာ်န့ၣ် အဝဲက့ၤမၢသးမံဃုာ်ဒီးသး, အဟ့ တၢ်ခါဒုးတမ့ၢ်ဒံးဘၣ်နီၤ. ပကထံၣ်ဘၣ်လၢ ပဖုသရၣ်ဒုးဒီး ပမ့ၢ်ကွၢ်လၢ ဟီၣ်ခိၣ်အတၢ်ထံၣ်ဒုးဒီးသးပှၢ်တဃဲၤလံ, သနာ်က့အဝဲတၢ်လ့ပစီစ့ၢ်ကီးဘၣ်အီၤသ့စ့ၢ်ကီး, မ်တမ့ၢ်လၢအဝဲဒုးခီဖျိလၢ တြီဆၢဝဲဒၣ်တၢ်လ့ပစီအံၤန့ၣ်အဃိသတးဒီး ပမ့ၢ်ဘၣ်ကွၢ်က့ၤန့ၣ် ကဲထီၣ်က့ၤတၢ်မၤလိဖးဒိၣ်လၢပဂီၢ်ဒိၣ်မးစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ဘၣ်ကွၢ်က့ၤ လၢတၢ်ဂ့ၢ်တဘီအံၤအပူၤန့ၣ်နီၤ ပကထံၣ်ဘၣ်ပှၤလၢ အဘျါဝဲဒၣ်ဒုးဒီးအိၣ်အါမးလီၤ. စီၤဒၤဝံးအနီၢ်ကစၢ်ဒၣ်ဝဲ ဖဲထံၣ်ဘၣ်ဝဲဒၣ်နီၢ်ဘၤသၡ့ဘါအဆၢကတီၢ်န့ၣ်နီၤ ခီဖျိလၢဟီၣ်ခိၣ်အတၢ်မုာ်ဖံးမုာ်ညၣ်သ့ၣ်တဖၣ်အံၤ နုာ်လီၤလၢအပူၤအဃိသတးဒီး အဝဲမၤကမၣ်ဘၣ်တၢ်တုၤဒၣ်လဲာ် မၤသံဘၣ်ဝဲဒၣ်ပှၤဝၤန့ၣ်လီၤ. နထံၣ်ဒၣ်ပှၤလုၢ်ထံဂ့ၤ, ပှၤမၤမနုၤဂ့ၤ မ့ၢ်အိၣ်လၢအကျိာ်ဒီး နမ့ၢ်တကွၢ်ဒီးသ့လီၤ. သနာ်က့ဒီးတၢ်လၢပအဲၣ်ဒိးတဲန့ၣ် ဟီၣ်ခိၣ်အတၢ်မုာ်ဖံးမုာ်ညၣ်အံၤ လုၢ်ဘၢကွံာ်အသးအါတလၢခၢၣ်ဒီး အဝဲမၤကမၣ်ဘၣ်တၢ်စ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ဘၣ်ကွၢ်က့ၤ ပတၢ်အိၣ်မူတဘျီတခီၣ်ဒုးဒီး ပတဲ အိ ယၤဒုးယမၤတၢ်သးခုကစီၣ်လီၤ. ယၤဒုး တမ့ၢ်လၢတၢ်လ့ပစီဝဲအံၤဒုးကဘၣ်ယၤဘၣ်န့ၣ် မတၤမၤတၢ်တဘူၣ်ဘၣ်. မ့ၢ်အဂ့ၢ်ဒ်လဲၣ်န့ၣ် ပှၤကွဲးတၢ်တဂၤတဲဝဲဒၣ်ဒီး ပဝဲသ့ၣ်တဖၣ်အံၤန့ၣ် ပအိၣ်ဒၣ်လၢတၢ်လ့ပစီအခိၣ်ထီလီၤ. မ်ပသု ပခီၣ်သုတတပျၢ်တဂ့ၤ, ပခီၣ်မ့ၢ်တပျၢ်ဒုးဒီး ပကလီၤလၢအပူၤလီၤ. အဃိသတးဒီးလၢခံန့ၣ် သးအိၣ်ဟ့ၣ်ဂံၢ်ဘါက့ၤလီၤ. ပအိၣ်မူလၢဟီၣ်ခိၣ်တဖျၢၣ်ညါအံၤအလိၤဒုးဒီး ပကဘၣ်လဲၤခီဖျိကွၢ်ဆၢၣ်မဲာ်တၢ် ကအိၣ်ဝဲဒၣ်တဂၤတမံၤတဂၤတမျိုးလီၤ. ဒီးလၢပတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အံၤအပူၤန့ၣ် တဘျီတခီၣ်ဒုးဒီး ပလဲၤခီဖျိအီၤကန့ၢ်, တဘျီတခီၣ်ပတူၢ်အီၤကသ့, သနာ်က့န့ၣ် ပကဘၣ်သ့ၣ်ညါ ထဲတဂၤန့ၣ်တသ့ဘၣ်. ပှၤလၢကဘၣ်မၤသကိးဃုာ်တၢ်ဒီးပှၤန့ၣ် မ့ၢ်ဝဲဒၣ် ပကစၢ်ခရံာ်သးဘိအနီၢ်ကစၢ်ဒၣ်ဝဲန့ၣ်လီၤ. လံာ် 1 ပ့းတရူးအဆၢဒိၣ် 5 အဆၢဖိ 8 ဒုးဒီး ဟ့ၣ်ဂံၢ်ဟ့ၣ်ဘါတ့ၢ်လံပှၤလံ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ် လၢလဲၤခီဖျိ ဒီးမၤနၢၤကွံာ်ဒၣ်မုၣ်ကီၤလံၢ်အပျ့ၤသကွီၤသ့ၣ်တဖၣ်အံၤ လၢကစၢ်ယွၤအဂံၢ်အဘါန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ် လၢနၢ်ဟူတၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.